ဂီၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤနီၤ. ဝံၤဘျီန့ၣ်ဒီး အဝဲဒၣ်အိၣ်ဒီးပှၤလီၤမၢ်တဂၤနီၤ လၢအဝဲ အဘူးအတံၢ်နီၤ မၢယကတိၤလီၤန့ၢ်အီၤအဂ့ၢ်အကျိၤန့ၣ်လီၤ. အိၣ်ဝဲဒၣ်ခံခါ ပကလဲၤဆိလၢအဝဲကျိၣ်စ့တၢ်ပာ်ဖျါတစဲးဖိနီၤ. မဟါတနံၤန့ၣ် ပှၤဆှၢဃီၤတၢ်မၤစၢၤန့ၣ် အိၣ်ဝဲခံဂၤနီၤ. ပှၤဆှၢဃီၤတၢ်မၤစၢၤတိခိၣ်တဂၤန့ၣ် ပကိးအမံၤလၢဆၣ်လ့ ဆၣ်လ့န့ၣ် အဝဲအိၣ်ဝဲဒၣ်လၢဝ့ၢ်န့ၣ်လၢ Perth နီၤ လၢကီၢ်အီစထြ့လယါ, အဝဲဆှၢဃီၤဝဲဒၣ်စ့လၢယ bank account ပူၤန့ၣ် 235,514 ဘး ဒီးအစတၢၣ် 90, ခီဖျိလၢအဝဲဆှၢဃီၤဝဲဒၣ်လၢ bank account ပူၤန့ၣ် စ့န့ၣ်ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. စ့ 235,514 ဘး ဒီးအစတၢၣ် 90 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ဆၣ်လ့အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ပှၤသူၣ်က့သးပှၢ် ပှၤက့ဂီၤဘၣ်ဒိသ့ၣ်တဖၣ်န့ၣ် 200,000, 200,000 န့ၣ် အဝဲဒၣ်မၢယ လဲၤဟ့ၣ်လီၤ ဒ်သိးဒီးယတၢ်သုးတၢ်ကျဲၤအသိးလီၤ. အဃိသတးန့ၣ် ယဆိကမိၣ်သးလၢယကလဲၤဟ့ၣ်န့ၢ်အီၤတဂၤန့ၣ်တမၢ, တဂၤန့ၣ်တမၢန့ၣ် ယကနီၤဖးလီၤခံခါ, ယကနီၤဖးလီၤလၢပှၤက့ဂီၤဘၣ်ဒိန့ၣ်တခါ ဝံၤဘျီန့ၣ်ဒီးပှၤသးပှၢ် ပပှၤကလုာ်လၢအိၣ်လၢယိၤကီၢ်ကစၢၢ်ကျါသ့ၣ်တဖၣ်တခါ, အဃိသတးဒီးန့ၣ်ဒီး ယဆိကမိၣ်သးလၢယကနီၤဖးလီၤန့ၢ်အီၤဒ်န့ၣ်, အဝဲအံၤန့ၣ်မ့ၢ်ဝဲဒၣ် ဆၣ်လ့ အိၣ်ဝဲဒၣ်လၢ Perth လၢကီၢ်အီစထြ့လယါ, ဆှၢဃီၤဝဲဒၣ်အတၢ်မၤစၢၤ တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ်အပိၢ်သ့ၣ်တဖၣ်န့ၣ် 30,514 ဘး ဒီးအစတၢၣ် 90 န့ၣ် အဝဲဟ့ၣ်လီၤယၤ, ဟ့ၣ်လီၤယၤလၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ အကတၢၢ်တဂၤ, အအံၤတဂၤအံၤန့ၣ် ဆှၢဃီၤဝဲဒၣ်စ့ အဒီပုၢ်ဝဲၢ်လီၤဂာ်ဘၣ်ယၤဒ်န့ၣ်, တိခိၣ်တဂၤန့ၣ် ကိးဝဲဒၣ်မံၤလၢစ့ဖီ, ဆှၢဃီၤဝဲဒၣ်တမၢလၢအမဲရကၤစ့, ခံဂၤတဂၤန့ၣ် ဝါအဲၣ်ထူ, မၤစၢၤဝဲဒၣ်ယဲၢ်ပီၢ်, ပာ်ဖှိၣ်ခံဂၤန့ၣ် န့ၢ်ဝဲဒၣ်စ့တမၢယဲၢ်ပီၢ်လၢ dollar န့ၣ်လီၤ. အဝဲဒၣ် ပှၤမၤစၢၤတၢ်ခံဂၤအံၤန့ၣ် အဝဲအိၣ်တၢ်လီၢ်တၢ်ကျဲန့ၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့လၢအဝဲဒၣ်ဆှၢဃီၤလၢစုပူၤဖဲမဟါတနံၤန့ၣ် 408,843 ဘး ဒီး 75 စတၢၣ်, 75 စတၢၣ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 408,843 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်ပှၤစ့ကစၢ်မၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤဝဲဒၣ်သုးက့ယဲၢ်သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်တၢ်အီပှ့ၤ 225,000, 225,000, ဝံၤဘျီန့ၣ် ဆူမဲာ်ညါတခါန့ၣ် မၢမၤစၢၤဝဲဒၣ်သုးက့တၢ သိၣ်ဒူလၢတၢ်မဲာ်ညါသ့ၣ်တဖၣ်အတၢ်အီၣ်ပှ့ၤန့ၣ် 225,000 စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်အစ့န့ၣ်အိၣ်တ့ၢ်က့ၤဝဲဒၣ် 30,843 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤတၢ်လဲၤတၢ်က့ၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စ့ဖီဒီးအပှၤဟံၣ်ဖိ, ဝါအဲၣ်ထူဒီးအပှၤဟံၣ်ဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါကဲ ပကလဲၤကဒါက့ၤလၢဆူမဲာ်ညါတခါ, ဖဲအနီၢ်ကီၢ်န့ၣ် အိၣ်ခံသီသၢသီလံ အဝဲ ပှၤလၢတသ့ၣ်ညါဘၣ်တဂၤ အဝဲဒၣ် contact ယၤလၢ Facebook ပူၤ, ဒီးတဲဝဲဒၣ်အကၠီလီၤဂာ်ဘၣ်ယၤဒ်န့ၣ် အတၢ်လီၤမၢ်န့ၣ် လီၤမၢ်လၢလါ October 22 သီလံ. အဃိသတးဒီးန့ၣ်ဒီး မ့ၢ်အတၢ်လဲၤက့ၤဖဲလဲၣ် လဲၤက့ၤဖဲလဲၣ် တယာ်ဝဲဒၣ်တဘၣ်ဘၣ်. အဝဲမၢအဲၣ်ဒိးတဲလီၤန့ၢ်အီၤတစဲးဖိ, အဃိသတးန့ၣ် ပှၤလၢအလီၤမၢ်တဂၤန့ၣ် အမံၤဝဲဒၣ်လၢဖးဒံၣ်လိ ဖးဒံၣ်လိ အလီၤမၢ်တၢ်န့ၣ် တမ့ၢ်လီၤမၢ်လၢဘီကီးပူၤဘၣ်, အဝဲလီၤမၢ်ဝဲဒၣ်လၢအူကွဲၤကစၢၢ်ကျါ, လီၤမၢ်ဝဲဒၣ်န့ၣ် မုၢ်နံၤမုၢ်သီန့ၣ် 22, 10, 2021, တၢ်ဆၢကတီၢ်မုၢ်နၤခီအနၣ်ရံၣ် 10 တဲဝဲဒၣ် ပှၤလီၤမၢ်န့ၣ် ဒ်သိးယတဲမုၢ်ကီးန့ၣ် အမံၤလၢဖးဒံၣ်လိ, တၢ်တဂၤအံၤန့ၣ် ဖးဒံၣ်လိန့ၣ် အဝဲဒၣ်ဖီၣ်တၢ်မၤဖဲအူကွဲၤ, သဝီအမံၤန့ၣ် ကိးဝဲဒၣ်လၢ ခွဲးသီကျိ, ခွဲးသီကျိနီၤ, အဝဲသဝီလၢအဝဲမၤတၢ်ခီပညီအလီၤမၢ်သဝီန့ၣ် သဝီန့ၣ် ခွဲးသီကျိ, အဝဲဒၣ်ဝံၤဘျီန့ၣ် တဲဝဲဒၣ်အလီၤမၢ်ဖဲသဝီခွဲၣ်သီကျိ အလီၤမၢ်လၢမုၢ်နၤခီအနၣ်ရံၣ် 10 န့ၣ်လီၤ. ဝံၤဘျီန့ၣ် အဒီပုၢ်ဝဲၢ်အမံၤန့ၣ် ခီပညီဖါဒံၣ်လိအဒီပုၢ်ဝဲၢ်န့ၣ် အိၣ်ဝဲဒၣ်ကိးဝဲဖါဒံၣ်စီၤ မီၤသ့ခုၣ် ဝံၤဘျီန့ၣ်ဒီးအမိၢ်န့ၣ် ပကိးဝဲဒၣ်အမံၤလၢ မုၣ်ဃဲၣ် အပၢ်န့ၣ် မံၤလၢဖါလၢ ဝံၤဘျီန့ၣ်ဒီး အအိၣ်သဝီ အထံးအခံလၢအဝဲဒၣ်အိၣ်အဆိးန့ၣ် အိၣ်သဝီလၢကီၢ်ပယီၤန့ၣ် ကိးဝဲဒၣ်အမံၤလၢသဝီ ကၠီၣ်လ့ခိၣ် ကၠီၣ်တလ့ခိၣ်န့ၣ်လီၤ ကါယဆိကမိၣ်. အဃိသတးဒီးန့ၣ်ဒီး အဝဲအံၤ ပှၤလၢအိၣ်လၢအူကွဲၤသ့ၣ်တဖၣ် ပှၤလၢအိၣ်ဖဲသဝီခွဲၣ်သီကျိသ့ၣ်တဖၣ်န့ၣ် သုမ့ၢ်ထံၣ်ဘၣ် အပူၤကွံာ်ပှၤမံၤလၢဖါဒံၣ်လိတဂၤအံၤ လဲၤတူၢ်လဲၣ်လဲၤတူၢ်ငါဖဲန့ၣ် ဝံသးစူၤ တခီညါအံၤ မ့ၢ်သုထံၣ်ဘၣ်အီၤတဘျီဘျီဒံးက့ဧါ, မ့တမ့ၢ်ဘၣ်ဃီ မ့ၢ်ပှၤသ့ၣ်ညါအဂ့ၢ်အကျိၤအိၣ်တဂၤဂၤစ့ၢ်ကီးဧါ. အဃိသတးဒီးန့ၣ် ဝံသးစူၤ သုမ့ၢ်ထံၣ်ဘၣ်ဖါဒံၣ်လိတဂၤအံၤ အဝဲဒၣ်သုဆဲးကျိးယၤ, သုလဲၤတဲဘၣ်ပှၤလၢအလိခိၣ်လိကွဲ Facebook သ့ၣ်တဖၣ်န့ၣ် မ့ၢ်အဆဲးကျိးယၤ တဲဘၣ်ယၤ မ့ၢ်အအိၣ်ဖဲလဲၣ်. ဘၣ်မနုၤဃိသတးလဲၣ် အဝဲဒၣ်အတၢ်လီၤမၢ်တခါအံၤန့ၣ် တဘျုးသီလံ, အဘူးအတံၢ်ဆွံမျိုး အမိၢ်ပၢ်သ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘီတၢ်လၢအဂီၢ်ဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ် ဖါဒံၣ်လိ လီၤမၢ်သဝီန့ၣ် ခွဲၣ်သီကျိ အိၣ်ဝဲဒၣ်လၢအူကွဲၤတကပၤန့ၣ်လီၤ. အဝဲအံၤမ့ၢ်ဝဲဒၣ် တဂီၤညါအံၤ တၢ်ဂ့ၢ်ခံခါကျိၣ်စ့တၢ်ပာ်ဖျါတခါ ဝံၤဘျီန့ၣ်ဒီး ပှၤလီၤမၢ်လၢမၢဃုထံၣ်စၢၤတခါန့ၣ်လီၤ. ဒုးသ့ၣ်ညါပာ်ဖျါဆိဘၣ်စၢၤထဲအံၤလီၤ. တၢ်ဘျုးလီၤ.